သရၣ်မုၣ်ဒီး ပတဲဘၣ်နၤယဲန့ၣ်လၢဒီး ပျၢ်ပတၢ်ကမၣ်အံၤသၢဝံသးစူၤသၢ နကဲလၢသရၣ်မုၣ်ဒီး တၢ်ဒိသူၣ်ဒိသးတအိၣ်နီတစဲး မ့ၢ်ဘၣ်ဟ့ၣ်ဒီးနၤပှၤအ့ၣ်ဟီ တဲဒၣ်ဂ့ၤ ယကတီၢ်နၤလီၤ. ဝ့ကဲလံသၢ နတီၢ်တဘၢဘၢ မ့ၢ်တီၢ်ကျီတီၢ်မနၤဝါ. No, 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 no. ပှဲၤစံခိၣ်ခိၣ်, သရၣ်မုၣ်ဖိန့ၣ် ဒိၣ်တၢ်ပိာ်မုၣ်စ့တံၢ်လၢ I love you. နထံၣ်ဘၣ်သရၣ်မုၣ်န့ၣ် နၤဒ့ခံထီၣ်ဂီၤလံဒီး, အမ့ၢ်ဒီး မ့ၢ်ဒီး, ဝ့, မ့ၢ်ဝဲလဲၣ်နၤ, နတၢ်ဖးန့ၢ်လီၤမး နၤဒ့ခံထီၣ်ဂီၤဒံး, ဖးန့ၢ်ဒီးကၠီဒိၣ်, ဝ့, နကိးယၤလၢကၠီဒိၣ် နထီၣ်ပှဲၤတီၤလဲၣ်နၤန့ၣ်, ယအိၣ်ခံတီၤယၤန့ၣ်, လၢနၤမ့ၢ်နအိၣ်ပှဲၤတီၤလီၤ. အီ ဒ်မုၢ်ယၤန့ၣ် ယထီၣ်သငဲတၢ်ကလ့, ယထီၣ် KGA KGB KGC ဒ်န့ၣ်မး နအိၣ်ဘၣ်ယၤ, နတၢ်န့ၣ် နမံနထံဆးဘၣ်သးဒံးမး, တၢ်တၢ်လၢတဂ့ၤ နၣ်ရံၣ်ဘၣ်လံ, နၣ်ရံၣ်မ့ၢ်ဘၣ်ဖျီ, ဖျီဝဲစံဖျီ, ဂီၤလၢဂ့ၤရၣ်မုၣ်, မ့ၢ်ဂီၤလၢဂ့ၤ, ဟ့, တၢ်ဘျုးဖးဒိၣ်လီၤ, သုသ့ၣ်ညါယမံၤလံဧါ ကၠိဖိကိးဂၤဒဲး, အရၣ်မုၣ်သ့ၣ်ညါနမံၤဒံးဝဲလဲၣ် ပဟဲထီၣ်ကၠိခါခါအံၤဒီး ပဟဲဆဲးလီၤမံၤ ပဟဲမုၢ်ကီၢ်ဒီး ပဟဲဆဲးလီၤမံၤဘျီ ပဟဲထီၣ်ကၠိဒီး ပသ့ၣ်ညါနမံၤဘၣ်. ယၤသ့ၣ်တသ့ၣ်ညါယဲဘၣ်, ယၤသ့ၣ်တသ့ၣ်ညါယဲဘၣ်, ယၤန့ၣ်ဝၤကိးယမံၤလၢသရၣ်မုၣ်နီၢ်ဘံဘူမး, ရၣ်မုၣ် နကိးလီၤမံၤလၢသရၣ်မုၣ်နီၢ်ဘံဘူဒံး, ယဖှဲၣ်စံဒီးယၤဒ်ဖျိလီၢ်ခံပၢၢ်ဒီး အဃိသတးန့ၣ်, ယဆိကမိၣ်ဒီးနမံၤလၢနီၢ်ဘံဘူဒုး နသိၣ်လိတၢ်ကဘံဘူဃးဃ့အဃိသတးန့ၣ်ဒုး, ပှၤဒုးပခိၣ်နီၣ်ဂ့ၤဘၣ်ယဲဒုး ဖးန့ၢ်ဝဲဒုး ဝဲဒၣ်မုၣ်မၤလၢတၢ်ဖျါဘီက့ၢ်ခါ နၤလဲၣ်နမၤနၤဒ်လဲၣ်, ပှၤကၠိဖိနၢ်မ့ၢ်က့ၢ်လၢမ့ၢ်တကွဲးလံဘၣ်န့ၣ် ယကဖျးတိၤက့ၤအကံလၢတၢ်တခါအံၤလဲၣ်, ဝ့, တၢ်ဂၤဆူၣ်ကလၢအဒိရၣ်မုၣ်, လၢထီၣ်ကၠိ, ကၢ်ကံနဲခိၣ်သၣ်ဃံမး ပကွဲးတဘၣ်ဒံးဒီး ပှၤဘၣ်ဟံးကွဲးလိပှၤဒံးဒီး နတၢ်အံၤဒုးပကၠိတိၤခံခီဒုး, က့ၤလၢဟံၣ်ပမိၢ် ကယၤတဘၣ်လၢၤဝဲလံ. ဟဲယကသိၣ်လိတၢ်ကူၣ်ဘၣ်ကူၣ်သ့အဂ့ၢ်, တၢ်လၢတၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်တၢ်ခဲလၢာ်လီၤ. အရၣ်မုၣ်တၢ်ထံၣ်နၤတဲကြီလီၤဒီး တၢ်ကူၣ်ဘၣ်ကူၣ်သ့ဂ့ၤနီၣ်ဘၣ်တၢ်ခဲလၢာ်လံ ယတနာ်ဘၣ်, တၢ်ထံၣ်ဒုးယတူၢ်လိာ်နီၢ်စဲးဘၣ်စ့လီၤဝဲဒုး. ကဲ ခါအံၤယကတဲနၤ တၢ်လၢတၢ်ကူၣ်ဘၣ်ကူၣ်သ့န့ၣ် ပှၤဟုၣ်ဝဲတန့ၢ်ဘၣ်. ဒီးရၣ်မုၣ်နတဲလၢတၢ်ကူၣ်ဘၣ်ကူၣ်သ့ဒီး ပှၤဟုၣ်တန့ၢ်ဘၣ်မ့ၢ်ဧါ, OK နၢ်ပၢၢ်လံ ပှၤဟုၣ်တန့ၢ်ဘၣ်. သနာ်က့ပှၤမ့ၢ်ကိးတိၤနကိာ်ဘိလီၤ ပှၤမၤလီၤန့ၣ် ပှၤဟုၣ်မၢန့ၢ်မၢန့ၣ် ပှၤက့ၤစံၣ်ကၠီၤပှၤလုၢ်အီၣ်မးလၢတိၤဒ်န့ၣ်မး. စီၤလါနၤ နတဲဆၢသရၣ်မုၣ်ဟဲထီၣ်တၢ်မဲာ်ညါထံၣ်. အရၣ်မုၣ် ဟဲထီၣ်ဘူၣ်ဝဲလၢတၢ်မဲာ်ညါလီၤဒုး ပနီၣ်ဖးဒိၣ်လံဒီး ဝဲဒီးသရၣ်မုၣ်ဒီး ပတဲဘၣ်နၤယဲန့ၣ်လၢဒီး ပျၢ်ပတၢ်ကမၣ်အံၤသၢဝံသးစူၤသၢ နကဲလၢသရၣ်မုၣ်ဒီး တၢ်ဒိသူၣ်ဒိသးတအိၣ်နီတစဲး မ့ၢ်ဘၣ်ဟ့ၣ်ဒီးနၤပှၤအ့ၣ်ဟီ တဲဒၣ်ဂ့ၤ ယကတီၢ်နၤလီၤ. ဝ့ကဲလံသၢ နတီၢ်တဘၢဘၢ မ့ၢ်တီၢ်ကျီတီၢ်မနၤဝဲ တဲဒၣ်နီတစဲးတဂ့ၤ, နတဲတဲအတံၢ်မ့ၢ်နကးပြါလၢကီၤလါဟီန့ၣ် ဒီးယၤအံၤ စၤလမၤလံကူဒီး နတသ့ၣ်ညါဒံးအီၤ ယကးပြါဒီးစၤလမၤလံကူ တၢ်ဃိန့ၣ်ယၤနဟဲထီၣ်ကၠိနတၢ်တဲအသံးန့ၣ် က့ၤလီၤန့ၢ်လံနၤန့ၣ် ဒီးသရၣ်မုၣ်နီၢ်ဘံဘူဒီး တဲဘံဘူကွ့ကွၢ်ဒ် ယမ့ၢ်ဝဲထဲးဘၣ် ယၤအံၤဧါ ကဲခါနၣ်ရံၣ်ဘၣ်လံဂဲၤဆၢထၢၣ် ဟါလၢဂ့ၤရၣ်မုၣ် ပှၤကၠိဖိဂၤတၢ်တဲအါတံၢ် နီၢ်ဖးဒိၣ်လံမးဟဲထီၣ်ကၠိနၢသံဒံး ယတဲတမုာ်လၢၤဘၣ် ယကက့ၤလီၤ. စီၤလါယကစးနၤတၢ်တမံၤဧါ, ယသ့ၣ်ယအဲၣ်ဒိးသံကွၢ်တၢ်တမံၤယဲ, ဒီးသုအဲၣ်ဒိးသံကွၢ်မတၤဒ်လဲၣ်, သုသံကွၢ်တၢ် သံကွၢ်သု အတဲတၢ်ကူၣ်ဘၣ်ကူၣ်သ့ဂ့ၢ်ဒ်လဲၣ် ယနၢ်တပၢၢ်, ယသ့ၣ်ယနၢ်တပၢၢ်အံၤဘၣ်. ဒီးနနၢ်တပၢၢ်လဲၣ် တဲဒၣ်တၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ်မ့ၢ်ဧါ, အဝဲတဲဒၣ်ပှၤဟုၣ်ပတၢ်တန့ၢ်ဘၣ်မး အဃိသတးန့ၣ်ဒုး ပကက့ၤတဲပျး ပှၤလၢဟံၣ်ဖိဃီမး အဃိသတး ပကမၢက့ၤပှၤညီလၢ ယဲ အဖဲအမဲပီၤ အအီမီၤကျိဒူၣ်ဟဲထီၣ်က့ၤကၠိခဲလၢာ်ဒ်, ဒ်သိးမ့ၢ်အိၣ်တၢ်ကူၣ်ဘၣ်ကူၣ်သ့လီၤ ပှၤဟဲဟုၣ်သ့ၣ်သ့ၣ်, ဒ်သိးအံသၣ်ဆိကမိၣ်သဲး ညါသိးသဲး မီၤကျိသဲးတန့ၢ်ဘၣ်မး တဲဒၣ်ယဲန့ၣ်ဒ်ဧါ. အမ့ၢ်နီၢ်ဘၣ်လံ နီၢ်ဘၣ်လံ, သရၣ်မုၣ်ဟဲပျးလၢနဂၤဒီးလံ. ဝ့ မ့ၢ်ဒီး သရၣ်မုၣ်အဒုး ထီၣ်ကၠိဘူၣ်လၢလဲၣ် ဖဲမုၢ်ကီၢ်ကူစဲးကၢး တၢ်ကူဘျီၣ်ခံဒုး, တၢ်ဒုးဘၣ်စံၣ်လီၤသု, ထီၣ်ကၠိတဘူၣ်လၢၤဘၣ် စံၣ်လီၤဝဲစံၣ် စံၣ်လီၤ ယမၤတပ့ၢ်လၢၤဘၣ်, စံၣ်လီၤ. ဝ့ စံၣ်တဂ့ၤ စံၣ်တဂ့ၤ စံၣ်တဂ့ၤ, ယနၢ်ဟူသရၣ်မုၣ်နီၢ်မံၤဘူတဲနၤ နနာ်က့မးနၤ, မ့ၢ်ရၣ်မုၣ်စီၤလါန့ၣ် အနာ်က့ဒီး, ယၤအံၤယမံၤလၢသရၣ်မုၣ်တၢ်ဘံဘူလီၤ. အါ ရၣ်မုၣ် နဲနကိးလီၤနမံၤဒ်ကဲပှၤဖးလံာ်ဒီး, နမံၤလၢတၢ်ဘံဘူလၢရၤနီၢ်ဘံဘူ ခံဂၤဒုးကဲ, သုခံဂၤမ့ၢ်သုဟဲလီၤတဆူဃီဃီသုတၢ်အံၤ, ယၤယၤနီၢ်လၢအအိၣ်ဒၣ်န့ၣ်ကဲအပုၢ်. တၢ်ပုၢ်လၢဝဲသုဟဲတဂၤမၢခံဂၤမၢ ကဲအဃိသတးန့ၣ် တဲလၢလၢတဂ့ၤ သိၣ်လိလံၤဟီ. ခဲအံၤကသိၣ်လိသုကဲအဂ့ၢ်. အဒိၣ်ခါ မၤဒီးလံနၤ, ဖဲမုၢ်ကီၢ်ဒၣ်တၢ်ကူၣ်အါကူၣ်သ့, ခံတဂၤန့ၣ်လၢစ့ဒီး နကမၤမတၤဒုလဲၣ်. တၢ်လၢစ့န့ၣ် အရ့ဒိၣ်န့ၢ်တၢ်ခဲလၢာ်လီၤ. ဝဲ တၢ်မုၢ်ဖဲမုၢ်ကီၢ်နတဲစ့န့ၣ် အရ့ဒိၣ်န့ၢ်မးတၢ်ခဲလၢာ်မ့ၢ်ဧါ, မ့ၢ်န့ၣ်စ့ဘၣ်အစ့ဂ့ၢ်နီတစဲးဖိဝဲ. စ့မ့ၢ်အိၣ်န့ၣ် နပှ့ၤတၢ်န့ၢ်ကိးမံၤဒဲးလီၤ. ကဘီယူၤနပှ့ၤန့ၢ်, ကါနပှ့ၤန့ၢ်, iPhone 16 နပှ့ၤန့ၢ်. မ့ၢ်လၢသရၣ်မုၣ်အံၤနၢ်ပၢၢ်လံ နတဲတၢ်လၢစ့န့ၣ် အရ့ဒိၣ်နပှ့ၤ iPhone မ့ၢ်ဧါ, iPhone, ကဘီယူၤ, ကါ, မ့ၢ်, သနာ်က့လၢနမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် နကလဲၤပှ့ၤအီၤယဲလီၤ. နဘၣ်လဲၤငါန့ၢ်သရၣ်လၢကဟဲကိးယၤဘျါန့ၢ်တၢ်ဆါယၤ. အီ မ့ၢ်ဒီးသရၣ်မုၣ်နတဲန့ၣ်ဒုး မ့ၢ်သနာ်က့သ့ၣ်ဒီး ကျွန်တော်တို့ သဘောမတူပါ, သဘောတူတော့ စ့ဘၣ်, ဘၣ်မနုၤဃိလဲၣ် ယကတဲပျးနၤနီၤ. အဃိသတးန့ၣ် နတဲပျးန့ၣ် နငါန့ၢ်ဝဲဒၣ် နစ့အိၣ်နငါန့ၢ်ကသံၣ်သရၣ်လၢအပှ့ၤဒိၣ်မ့ၢ်ဧါ, သနာ်က့သ့ၣ်ဂ့ၤန့ၣ် နငါဘၣ်ဖုးလၢသရၣ်လၢ အတၢ်ကူၣ်ဘၣ်ကူၣ်သ့အိၣ်တဂၤ ဝဲဆဲးသံဝဲနၤဒ် နမွဲဝဲသ့ၣ်န့ၣ်ဒုး. နတဲဆဲးသရၣ်မုၣ်ဟဲထီၣ်. ဒီးသရၣ်မုၣ်ဒီးဟဲထီၣ်တုၤလံ နကမၤမတၤလီၤအံၤ. တဲတဂ့ၤ ဆၢထၢၣ်ဆ့ၣ်နီၤ. မ့ၢ်န့ၣ်ဆၢထၢၣ်ဆ့ၣ်နီၤပှဲၤထံၣ်လီၤ. ဆၢထၢၣ်ဆ့ၣ်နီၤနီၢ်ယဲၢ်ထံၣ်. No, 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 no. တၢ်ဘျုးနၤသရၣ်မုၣ်နီၤ နဟဲဆၢထၢၣ်ဆ့ၣ်နီၤယဲၢ်ထံၣ်ဒ်နံၤကမှံမုာ်ယဲၢ် နမၤမကီးလၢ နဒ့မုၣ်နီၢ်ဘံဘူအဒ်ဝဲဒၣ်နၢ်သးဝဲတီလီၤသးကဲကျီပနၢ်ဒီး မၤပ့ၢ်နီၢ်ကဲဘၣ် က့ၤလီၤလီၤနီၤ တၢ်ဘျုး. ဝဲ တၢ်န့ၣ်လီၤဂာ်လၢစီၤကျိဒီး အဘၣ်ပာ်အိၣ်ဒီး ယကသံကွၢ်ဒ်ဧဲ, ဝဲစီၤကျိ ဘၣ်လီၤစီၤလါ လဲၤထီၣ်ကၠိဟဲက့ၤလံဧါ. အဟဲက့ၤလံအကျိ တၢ်တနံၤညါအံၤ လဲၤထီၣ်ကၠိဒ်ပှၤညီစ့ပယၤလံၤဖးန့ၣ်ဒီး အဃိသတးန့ၣ် အဲၣ်ဒိးသ့ၣ်ညါယၤ. အဲၣ်ဒိးသ့ၣ်ညါဝဲပှၤစ့ပယၤလံၤမနုၤအဂ့ၢ်လီၤ. OK နမ့ၢ်အဲၣ်ဒိးသ့ၣ်ညါန့ၣ် ယကသံကွၢ်နၤနီၤ. စ့ဒီးတၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်ဖဲလဲၣ်တခါလဲၣ်. အစ့ဒီးအရ့ဒိၣ်စ့စ့လီၤဝဲဒၣ်. သရၣ်မုၣ်နီၢ်ဘံဘူတဲဒၣ်တၢ်လၢစ့န့ၣ် အရ့တဒိၣ်ဘၣ်နဝၤ. မ့ၢ်ကဲမနုၤအရ့ဒိၣ်လီၤ. တၢ်ကူၣ်ဘၣ်ကူၣ်သ့အရ့ဒိၣ်ဝဲသ့ bro. အစ့အရ့ဒိၣ်ဝဲယၤ, စ့မ့ၢ်တအိၣ်ဘၣ်ဒုးအီၣ်ဘၣ်မ့ၤအိၣ်လဲၣ်. နတဲလၢစ့ရ့ဒိၣ်မ့ၢ်အကျိမ့ၢ်န့ၣ်, တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်မ့ၤန့ၣ် မတဂၤကတ့အီၣ်ဒၣ်လဲၣ်. နပာ်ကီၢ်တဂ့ၤန့ၣ် မ့ၢ်န့ၣ်မတဂၤတဲလိနၤလဲၣ် လၢပှၤတ့ဝဲ, မ့ၢ်န့ၣ် တၢ်တ့လၢပှၤလၢညါလံ. တမ့ၢ်နီတစဲးဘၣ် နပာ်သိၣ်လိနၤ, မ့ၢ်န့ၣ်ပှၤကစၢ်တ့တသ့နီတဘၣ်နဝၤ, ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တ့ထီၣ်စဲးဂ့ၤဘုမ့ၢ်ဧါ, ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့တ့ထီၣ်စဲးဂ့ၤဘု တ့ထီၣ်စဲးကိးဘုသ့ၣ်သ့ၣ်တဖၣ်န့ၣ်, ဂ့ၤဂ့ၤလီၤဒုးကဲထီၣ်လၢမ့ၤနဝၤ. မ့ၢ်ကဲပှၤကူၣ်ဘၣ်ကူၣ်သ့တဖၣ်န့ၣ် အတ့ထီၣ်စဲးဒီးအလဲၤပှဲၤစဲးဖီကဟၣ်လၢမနုၤလီၤ. မ့ၢ်ကဲလဲၤပှဲၤစဲးဖီကဟၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်. အီ, မ့ၢ်ဒီးကျိနတဲဒ်နီၤ, ပှၤကူၣ်ဘၣ်ကူၣ်သ့ဒီးကူၣ်သ့ဒီးမ့ၢ်လံနီၤ လၢအကတ့ထီၣ်စဲးသ့ၣ်တဖၣ်န့ၣ်, ဘၣ်လဲၤပှဲၤန့ၢ်ထးကုာ်ထးကျီသ့ၣ် မိၢ်လံၤသ့ၣ်နီၤ. အီ, မ့ၢ်ဒီးဘၣ်ပှ့ၤလၢစ့ဒီးနီၤ ပှ့ၤလၢတၢ်ကူၣ်ဘၣ်ကူၣ်သ့ဒီးပှ့ၤတန့ၢ်ဘၣ်တၢ်ထံၣ်ဒီး, ကဲဃိသးဒီးတၢ်ထံၣ်ဒီး တူၢ်စိနာ်က့ကစဲးသံကွၢ်နၤအိၣ်တဖျၢၣ်ဒံး. မ့ၢ်ယဲန့ၣ်, စ့န့ၣ် ယကသံကွၢ်နၤ မတဂၤတ့ဝဲဒၣ်လဲၣ်. အစီၤလါ တၢ်လၢစ့န့ၣ် ဟဲလီၤတဲာ်လၢမူခိၣ် ဝဲကျိ, စ့န့ၣ် နတဲဟဲလီၤတဲာ်လၢမူခိၣ်မ့ၢ်ဧါ, လဲၤတဲလၢအသးပူၤဒံး မ့တမ့ၢ်လဲၤတဲလၢနပၢ်မ့ၢ်အီၤလဲၤအိၣ်န့ၣ် နဝၤ. နတၢ်တဲတံၢ်ဘၣ်တိၢ်နၤဒီး, သ့မ့ၢ်ဧါ bro ထိဒီးမ့ၢ်ဧါ ဖးန့ၣ်ဒီးထိထိ. နတၢ်လီၤသးလံယဲ, ယၤပှၤတၢ်လီၤသးန့ၣ်ဘၣ်. တၢ်လီၤသးဘၣ် bro နီၢ်ဖုၣ်နာ်က့ ဘူးဒီးမ့ၢ်ဧါ ဘူးဖးန့ၣ်လီၤ. ဝဲမၤတဂၤမၤသ့ အ့ၣ်လိာ်သးလၢတၢ်လီၢ်လဲၣ်. No, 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 no. ဝဲ ပှၤဟဲ ပှၤဟဲ ဝဲ ပှၤ ပှၤပၢ်အ့ၣ်လိာ်သး ဘၣ်လဲၤတဲဘၣ်တဝီသးပှၢ်ဒီး, ဘၣ်လဲၤတဲဘၣ်တဝီသးပှၢ်လီၤ. တဆံနံၣ်တဂ့ၤ ကဲဘၣ်ဝဲလီၤကွၢ် YouTube တပဲာ်, ဒဲကဝီၤပူၤ တၢ်အိၣ်လီၤစးကဲထံၣ်စီၤလါ ဝဲဆါလၢဒဲကဝီၤပူၤမး. ဝဲတဝီသးပှၢ်, ဝဲတဝီသးပှၢ်, ဝဲဘၣ်လီၤဖိဒိၣ်ခွါ, ဝဲတဝီသးပှၢ်, ယကတဲဘၣ်နၤ တၢ်ရ့ဒိၣ်တမံၤ. တၢ်မနုၤအရ့ဒိၣ်လဲၣ်. မုၢ်ဂီၤယထံၣ်စီၤကျိလၢစီၤလါအ့ၣ်လိာ်သးလၢယတၢ်လီၢ်. ပှၤခံဂၤမ့ၢ်အ့ၣ်လိာ်သးလၢကစၢ်တၢ်လီၢ်ဒီး ကတဲတမံၤ, ဟဲအ့ၣ်လိာ်သးပှၤတၢ်လီၢ်ကဲဒီး ဘၣ်ကိးထံၣ်အီၤတဝီဒီး, လဲၤကိးဒ်အဖိဒိၣ်ခွါ. မ့မ့ၢ်မ့ၢ် ယကလဲၤခါအံၤလီၤ. ဝဲစီၤကျိ သးပှၢ်ကိးနၤ. ဝဲဘၣ်လီၤ. ဝံၤဝဲတဂၤဒုး, ဟဲကိးယၤဒုးဝဲဒုး တဝီသးပှၢ်ကလဲၤဖျိထီၣ်ဝဲဒုး ယလဲၤအ့ၣ်သးမုၢ်ကီးလၢတၢ်လီၢ်ဒုး. စီၤကျိ, စီၤလါမး, တဝီသးပှၢ်မၤသုလဲၤလၢအအိၣ်. ဒီးစီၤလါဆီမုၢ်က့ဖဲတၢ်ကပၤန့ၣ်ထံၣ်ဧါ. ဝဲစီၤလါ. ဒီးဆီက့စိပျၢ်ဒီး နဟဲကိးမးနပၢ်ခိၣ်သၣ်ဃံအီၤလၢ ပှံဒီးယကွဲးဖိနခိၣ်သၣ်ဃံဒီး phone ဒုး နအိၣ်ဒၣ်မုာ်လံ. ဝဲစီၤလါ နတၢ်အံၤဒုး ဖဲပလဲၤအ့ၣ်လိာ်သးလၢအတၢ်လီၢ်ဒုး အလဲၤတဲဘၣ်တဝီသးပှၢ် တဝီသးပှၢ်ကိးထံၣ်ပှၤဒီး. ဝဲ, မ့ၢ်အီၤကျိ, ဒီးပအ့ၣ်လိာ်သးဒီး ပပျၢ်သးတၢ်ကမၣ်ဝံၤလံဒီး ပာ်လၢတၢ်ဂဲၤလိာ်ကွဲဒီး အဝဲဘံဘူတံၢ်ဒီးပှၤဂၤအံၤ. တဲလိာ်သးတၢ်တဂ့ၤ, တဝီသးပှၢ်မၤသုလဲၤလံန့ၣ်လံ. တၢ်အံၤဒုး တဝီသးပှၢ်လဲၤဖျိလံဒုးနီၤ. တဝီသးပှၢ်, ဟဲက့ၤကိးန့ၢ်နၤတုၤလံ. အိ တၢ်ခံဂၤအံၤလၢ်. မ့ၢ်. တၢ်ခံဂၤ ယကဟ့ၣ်အီၤတၢ်ကမၣ်ဒ်, နၤန့ၣ်နက့ၤဆိန့ၢ်လံ. သုခံဂၤန့ၣ် သုကဘၣ်ဖူဒ့ၣ်. ဒီးမ့ၢ်န့ၣ်သးပှၢ် နမၢပဖူဒ့ၣ်ပှဲၤဝီလီၤ. က့ၤဖူဒ့ၣ်တုၤလၢသုဟံၣ်ခိၣ်ထံးန့ၣ်. အါ မၤတၢ်ဒုးမဲာ်ဆှးလၢဝဲယၤ က့ၤဖူတဝီဝဲ မူပှၢ်တံၢ်ဒီးအီၣ်တဲဝဲလၢဝဲယၤ. အါကျိ, တဲတၢ်လၢတဂ့ၤ ဒ်ဖူအီၤ. ဝဲဒၣ်မုၢ်နမၤတၢ် မ့ၢ်နမိၢ်လၢနပၢ်န့ၣ်ပယီၤတဂၤ, မ့ၢ်နမိၢ်လၢနပၢ်န့ၣ်ပယီၤတဂၤ. အတဲတၢ်ကူၣ်ဘၣ်. နဘၣ်လဲၤပှ့ၤဂၤန့ၣ်သရၣ်. တၢ်ခံဂၤအံၤကဟ့ၣ်အီၤတၢ်ကသ့, တၢ်ပၢလၢဟ့ၣ်အီၤကသ့သ့ဝဲ. မုၢ်ကီၢ်အံၤထံၣ်စီၤကျိ, ဘၣ်လံဒီး, ကဲတၢခံသၢ. မုၢ်ကီၢ်အံၤထံၣ်စီၤကျိလၢစီၤလါအ့ၣ်လိာ်သးလၢယတၢ်လီၢ်. ဝဲတၢ်နံၤညါ, လဲၤလၢ, တဲကျိးဝဲလဲၣ်. အလဲၤဃဲဒံး, စံးယၤဒီးခဲညါတဂ့ၤ, တဲလိၤဆိဒံး တၢ်ခံသၢ, တဲလိၤဆိဘၣ်ဒံး. ဝဲ, ကွၢ်တၢ်ကစီၣ်ဟဲလီၤလၢ, စီၤလါအီၣ်ဟုၣ်ဝဲဆီလၢ, လၢဘဲကျိးနၤ, ဝဲတၢ်နံၤညါကွၢ်တၢ်ကစီၣ်ဒံး ထံၣ်စီၤလါအီၣ်ဟုၣ်, ကညီဆီလၢဘဲကျိးဒီး, တၢ်နံၤညါ ပှၢ်ဝဲ YouTube ဒီးကွၢ်ထံၣ်လၢစီၤလါ, တၢ်အိၣ်မူလၢ, ဒီးမ့ၢ်ကဘၣ်ကိၢ်ဘၣ်ကိၢ်သ့ၣ်, အတ့ထီၣ်စဲးဒီး, အလဲၤပှ့ၤန့ၣ်, ဝါစၢ်, ကိၢ်နလီၤကျးဘၣ်န့ၣ်, ဘၣ်တဲလၢ, မ့ၢ်ကဲ, မ့ၢ်ကဲ, ပှ့ၤဘၣ်ကူၣ်ဘၣ်ကူၣ်သ့သ့ဘၣ်န့ၣ် တၢ်အံၤထီၣ်စဲးပှ့ၤတၢ်လီၤ, စးလဲၤမုၣ်မးဒီး ခါဆူညါ, ခါဆူညါကကဲစးလဲၤမုၣ်တၢ်ဒီး, စးလဲၤမုၣ်မံၤဒၣ်လၢ, နီၢ်ဃံတဘိမး, ကဲ, ကဲလၢဂၤဒီးမံၤလၢစ့စ့လီၤမး, နညၣ်ဝါလီၤမးဝဲဒီးန့ၣ်, ကဲ, ကဲအဃိသတးန့ၣ် ဒိပၠးသုဘျီတစဲးတမှဲးမး ပချုးလၢပစးဒိတၢ်မူပပာ်ဖှိၣ်သးန့ၣ်ဒၣ်ဒီး, ကဲအဃိသတးန့ၣ် ပတတဲဒၣ်လၢၤဘၣ်မးအံၤ ကဲပၠးသုတစဲးတမှဲးကဲလံ, ကဲ let's go ပကစးဒိတၢ်မူလီၤအံၤ ပြးလီၤ. ယၤန့ၣ်ကိးတဂ့ၤ, ယၤန့ၣ်ဘၣ်ယိၣ်တဂ့ၤ, သးကညီၤယၤတဂ့ၤ, ဒိးသူၣ်ဒိးသးတဂ့ၤ, နလဲၤန့ၣ်လဲၤစးခီ ဟဲက့ၤလၢတဂ့ၤနီၤ, တၢ်ခဲလၢာ်နဟ့ၣ်ယၤ ဟံးန့ၢ်က့ၤန့ၢ်ဝံၤဒီး, လဲၤဟ့ၣ်က့ၤနဲၣ်လၢအီၤ အံၤတကိးဟဲပံၣ်ဖိသးဝံၣ်ဒၣ်, လၢညါအိၣ်ဘၣ်ဃုာ်ကၠိဒီးတဖျၢၣ်ဃီလီၤ ဖဲပထီၣ် PTMGC ဆၢကတီၢ်န့ၣ်, ကဲ, ကဲပှဲၤစံ, ပှဲၤစံကၠီပှၢ်, ဖဲလီၤ, လ့ဒုး, ကဲခါဒုး ပဒိတၢ်မူဝံၤလံမး တၢ်ခံးအဃိသတးန့ၣ် ပပျဲက့ၤဝဲဒၣ်ပိာ်မုၣ်ဖိလၢညါသ့ၣ်တဖၣ်န့ၣ် ပပျဲက့ၤအီၤ ဒ်သိးဒ့မုၣ်ဒ့ဖိလၢညါသ့ၣ်တဖၣ် ပျဲက့ၤဆိအီၤမး အိၣ်ထီၣ်က့ၤလၢဖးန့ၢ်လွံၢ်ဂၤ ပဒိကတၢၢ်ဒၣ်အံၤဒၣ် မူခွံတစဲးတမှံဟးဒိတမှံဒီး ဒိအံၤတဘၣ်လၢၤဒီး, ကဲဖျဲးစဲးသု ပှဲၤစံဖျဲးစဲးသု, ဝဲစီၤတူၢ်နဖျဲးဒ်စီၤတူၢ်လံ, တူၢ်ဖျဲးဒ်တူၢ်, ဖျဲးစဲးသု, ဖျဲးဘၣ်မးမၤစၢ်ကျိၣ်လံ, ကဲ, စၢ်ညံကဲလီၤ, စၢ်ညံ, ယၤဒုး က့ဒၣ်ရ့ဒိၣ်မးနီၤ ခဲဒုး ယညံဒီးစလါအံၤကနီဝံၤလံ, လၢအံၤ, ပှၤတဝီဖိဒီးတဲတဝီသးပှၢ်, ကဲ, ကဲတဒါ, နထီၣ်ကၠိ, နထီၣ်ကၠိယိၤကၠိမးကညီကၠိလဲၣ်, ထီၣ်ကၠိယိၤကၠိမးယၤအံၤ, ကဲနအိၣ်ပှဲၤတီၤအံၤလဲၣ်, ယအိၣ်ဃုတီၤမးဃုတီၤ, ဃုတီၤ ကဲတဒါထီၣ်ကၠိယိၤကၠိနီၤ ကဲအဃိသတးန့ၣ် ဝဲအိၣ်ဃုတီၤ, ဝဲဖးန့ၣ်လီၤဝဲန့ၣ်ဒုး ပကလဲၤဟ့ၣ်ဂံၢ်ဘါစၢၤအီၤမး, ကလဲၤပျၢ်လၢ YouTube တဖျၢၣ်လၢမဲာ်လးန့ၣ် မဲာ်လးကၠိဒီး ပတလဲၤဘၣ်နီတဘျီအဃိသတး ပကလဲၤဟးအံၤမး ကဲတၢ်ဘျုးကိးဂၤဒဲးလီၤ ပြးမုၢ်ဟါလံ, လဲၤကွၢ်လၢ YouTube နီၤ ကိးဂၤဒဲး လၢခိးကွၢ် YouTube ကဲ ယကသံကွၢ်စးလဲၤမုၣ်ဂၤနီၤ ကဲ တၢ်သးစဲမတၤလဲၣ် တၢ်သးစဲတၢ်ပညိၣ်မး နအဲၣ်ဒိးကဲထီၣ်တၢ်မတၤဒုလဲၣ်မး, ဘၣ်သးကဲထီၣ်သုး, ဘၣ်သးကဲထီၣ်သုး, ပှၤသုးဖိလၢမုၢ်နၤခီဧါ, သုးယဲလဲၣ်, သုးလၢထီၣ်တၢ်မဲာ်ညါ, သုးလၢထီၣ်တၢ်မဲာ်ညါနီၤ, သုးလၢထီၣ်တၢ်မဲာ်ညါဒီး မ့ၢ်အီၤလဲၣ်မး နတပျံၤမ့ၢ်အီၤလဲၣ် ဧါ, ယတပျံၤဘၣ် ယကခးသံကွၢ်ဒဲးပြး, မ့ၢ်ဧါ, မ့ၢ်အီၤလဲၣ်ဒီး အဝဲတယွ့ပိာ်မုၣ်ပိာ်ခွါဘၣ်, မ့မ့ၢ်ပိာ်ခွါဒီးဘၣ်တကိး ပိာ်မုၣ်သ့ၣ်ဘၣ်တကိးလီၤ အဝဲသ့ၣ်ဘၣ်ပလီၢ်သုသးလီၤ.